ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ ဆိကမိၣ်လၢပှၤအိၣ်လၢယကပၤခံဂၤနီၤ, ပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ, ပှၤလၢအသးစဲနီၤ, ဒီးတၢ်ပၢၢ်ဆၢသ့ၣ်တဖၣ်ဒီး ယဆိကမိၣ်လၢသုကသ့ၣ်ညါနီၤ, ပှၤအိၣ်လၢယစုစ့ၣ်စုထွဲခံဂၤအံၤ မုၢ်မုၢ်နီၢ်နီၢ်လီၤနီၤ. အဃိသတးဒီးန့ၣ်ဒီး ယဲဒၣ်မ့ၢ်လၢယတဂၤန့ၣ် ဒ်ယထံၣ်ဘၣ်အီၤအတိခိၣ်ကတၢၢ်တဘျီနီၤ, လၢ media ပူၤဒီး ယထံၣ်လဲၤဟီယလီၤနီၤ. အဃိသတးဒီးန့ၣ်ဒီး ပသးခုဒိၣ်မးနီၤ, လၢပထံၣ်ဘၣ်ပသုးခိၣ်သုးနၢ်သ့ၣ်တဖၣ်လၢအိၣ်ဒီးတၢ်သူၣ်ဖှံသးဂဲၤနီၤ. အဃိသတးန့ၣ်ဒီး တနံၤညါအံၤန့ၣ် ယထံၣ်လိာ်သးဒီးသုဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် leader အတၢ်ဂ့ၢ်န့ၣ်လီၤ. တနံၤညါန့ၣ် leader ကအိၣ်အဝဲဒၣ်ဃုဖျၢၣ်နီၤ, ဃုဖျၢၣ်န့ၣ်ဒီး ယကဖးဖးထီၣ်ဆိပာ်စၢၤနီၤ, ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်အမံၤသၣ်န့ၣ်လီၤ. လၢ leader တိခိၣ်တဖျၢၣ်နီၤ, တၢ်တဖျၢၣ်အံၤန့ၣ်နီၤ, ပှၤလၢအမၤစၢၤတၢ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်အိၣ်ဝဲဒၣ်လၢ Geelong လၢ Melbourne ကီၢ်အီစထြ့လယါနီၤ, အဝဲဒၣ်ပှၤတီခိၣ်ရိၣ်မဲန့ၣ် ပကိးဝဲဒၣ်မံၤလၢ စမူၤအ့လးပၢ်နီၤ, အဝဲဒၣ်ကျိၣ်စ့လၢအသုဝဲဆှၢဃီၤဝဲဒၣ်သ့ၣ်တဖၣ်န့ၣ်ဒီး မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် သၢမၢနီၤ, အိၣ်ဝဲဒၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ်နီၤ, ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဒါထူကပီၤနီၤ, အိၣ်ဝဲဒၣ်လၢ Western Australia လၢကီၢ်အီစထြ့လယါလၢ Perth နီၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် လွံၢ်မၢနီၤ, အိၣ်ဝဲဒၣ်လၢ leader တဖျၢၣ်အံၤအပူၤန့ၣ်လီၤ. ဆူမဲာ်ညါနီၤ leader ဒိၣ်တဖျၢၣ်အံၤ တၢ်တဖျၢၣ်ဒိၣ်တစဲးဖိနီၤ, ပှၤလၢအမၤစၢၤတၢ်န့ၣ်ဒီး ပဒီပုၢ်ဒီဝဲၢ်လၢ Geelong လီၤ, လၢ Melbourne လၢကီၢ်အီစထြ့လယါ ခီဖျိစမူၤအ့လးပၢ်နီၤ, တၢ်တခါအံၤန့ၣ် ကွဲးလီၤဃာ်ဝဲဒၣ်မၢမၤစၢၤဝဲဒၣ်သုးခိၣ်အဲၣ်စ့ဝါအကျီပှ့ၤတဒုတဲဝဲဒၣ်, ယဆိကမိၣ်သးဒုကမ့ၢ်လၢကသူဟီၣ်ဘီၣ်လီၤနီၤ, ဆိကမိၣ်သး ပှၤမၢပက့ၤပှ့ၤဝံၤဘျီက့ၤကွၢ်ကျီဒုးဘၣ်တလိၤညါမးနီၤ, ယဆိကမိၣ်သးနီၤ. အဝဲန့ၣ်မ့ၢ်ဝဲဒၣ်လၢသုးခိၣ်အဲၣ်စ့ဝါအတၢ်တကပၤနီၤ. ဆူမဲာ်ညါတခါန့ၣ်လၢ အဝဲဒၣ်ပှၤလၢအမၤစၢၤတၢ်န့ၣ်နီၤ, ဒီပုၢ်ဒီဝဲၢ်နီၤ လၢအိၣ်ဝဲဒၣ်လၢ Geelong က့လီၤ, လၢ Melbourne လၢကီၢ်အီစထြ့လယါနီၤ, အဝဲခီဖျိနီၤ ပှၤတီခိၣ်ရိၣ်မဲန့ၣ် စမူၤအ့လးပၢ် အဝဲမၤစၢၤဝဲဒၣ်သုးခိၣ်ဒးဘီန့ၣ် သၢမၢနီၤ, အိၣ်ဝဲဒၣ်လၢ leader တဖျၢၣ်အံၤအပူၤန့ၣ်လီၤ. ဒီးဆူမဲာ်ညါနီၤ တဖျၢၣ်ကဒီးန့ၣ်နီၤ ဒါထူကပီၤ အိၣ်ဝဲဒၣ်လၢ Western Australia နီၤ, လၢ Perth လၢကီၢ်အီစထြ့လယါ မၤစၢၤဝဲဒၣ်သုးခိၣ်ဒးဘီန့ၣ် လွံၢ်မၢနီၤ, အိၣ်လၢ leader တဖျၢၣ်အပူၤန့ၣ်လီၤ. မ့မ့ၢ်လၢအကတၢၢ်တဖျၢၣ်အံၤန့ၣ်ဒီး အဝဲဒၣ်ဒီပုၢ်ဒီဝဲၢ်လၢ Geelong မ့ၢ်ကိးတဒူၣ်န့ၣ်လီၤနီၤ, လၢ Melbourne လၢအီစထြ့လယါနီၤ, ပှၤတီခိၣ်ရိၣ်မဲန့ၣ် စမူၤအ့လးပၢ်နီၤ, မၤစၢၤဝဲဒၣ်သုးခိၣ် Harry နီၤ သၢမၢန့ၣ်လီၤ. အဃိသတးဒီးန့ၣ်ဒီး leader သ့ၣ်တဖၣ်အံၤဒီး မ့ၢ်လၢသုးခိၣ် Harry န့ၣ်ဒုး အကစၢ်ဒုးအိၣ်လၢယကပၤလီၤ, ယဆိကမိၣ်သးလၢယကဘၣ်အးလီၤက့ၤလၢအဝဲစုပူၤလီၤနီၤ. ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ကထံၣ်ဘၣ်က့ၤဝဲဒၣ်လၢ ကျိၣ်စ့သ့ၣ်တဖၣ်အံၤန့ၣ်နီၤ, တုၤဝဲဒၣ်လၢအနီၢ်ကစၢ် အနီၢ်ကစၢ်တီတီလီၤ, အဝဲတမ့ၢ်အခၢၣ်စးအစုပူၤဘၣ်န့ၣ်လီၤ. မ့မ့ၢ်လၢ သုးခိၣ်ဒးဘီတၢ်ခံဖျၢၣ်အံၤဘၣ်ဟ့ၣ်လီၤလၢတဂၤန့ၣ် ဟ့ၣ်လီၤလၢဝဲလီၤနီၤ. မ့ၢ်လၢသုးခိၣ်ဒးဘီအ leader ခံဖျၢၣ်အံၤန့ၣ်ဒီး ဟ့ၣ်လီၤလၢသုးခိၣ် Harry အစုပူၤနီၤ, အဝဲဒၣ်ကက့ၤဟ့ၣ်က့ၤဝဲဒၣ်ပသုးခိၣ်ဒးဘီန့ၣ်လီၤ. ကဲ သၢဖျၢၣ်ကတၢၢ်ဒုးတၢ်တခါဒ်လၢ စၤလဲၤအဂီၢ်လီၤနီၤ, လၢသုးခိၣ်အဲၣ်စ့ဝါအဂီၢ်လီၤ. အဃိသတးဒီးန့ၣ်ဒီး တနံၤညါဒ်သိးယတဲန့ၣ်လီၤ. ယဲဒၣ်နာ်က့ဒီး ယထံၣ်ဘၣ်ကစၢ်န့ၣ်ဒီး သးခုဒိၣ်မးနီၤ, ပဘၣ်စံးဘျုးစံးဖှိၣ်ဖးဒိၣ်ညါမ့ၢ်တဲလိၤလိၤနီၤ, အဝဲဒၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်အုၣ်သးနီၤ လၢပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကထံၣ်ဘၣ်က့ၤဝဲဒၣ်လၢသုးကျိၣ်သုးစ့န့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လၢ အဝဲဒၣ် ပှၤလၢနမၤစၢၤအီၤတဂၤအစုပူၤနီၢ်ကစၢ်န့ၣ်လီၤ. ကဲ ခၢၣ်စးခံဂၤကတိၤစံးဘျုးစံးဖှိၣ်ဝဲတၢ်တစဲးဖိနီၤ. ခီဖျိလၢဒီပုၢ်ဒီဝဲၢ်အိၣ်ကီၢ်မုၢ်ကီၢ်သၢဒီး အဝဲဆီၣ်ထွဲမၤစၢၤဝဲဒီး ပစံးဘျုးစံးဖှိၣ်ဘၣ်ကဝါလီၤမး, လၢအဂၤတဲတဘၣ်အါယံၤဘၣ်. ပနၢ်ပၢၢ်သ့လီၤ. ဒ်သိးလၢယတဲတ့ၢ်လံအါစုအါဘျီနီၤ, တၢ်လၢသုးန့ၣ် အတဲတၢ်တအဲၣ်ဘျ့ဘၣ်နီၤ, ဘၣ်ဆၣ်နာ်က့ အခွဲးကျိဒုးတဘျ့ဂ့ၤဘၣ်နီၤ, ယဲဒၣ်ဟီယတဲတၢ်ဘျ့ ယခွဲးကျိတဘူၣ်ဒီးဘၣ် ယပျံၤတၢ်နီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် ပသိၣ်ဒူသ့ၣ်တဖၣ်ဒိၣ်မးနီၤ. အဃိသတးဒီးန့ၣ်ဒီး အဝဲမ့ၢ်တၢ်သးခုဖးဒိၣ်လီၤနီၤ. ပထံၣ်ဘၣ်လၢပှၤသ့ၣ်တဖၣ်ဒုးဖးန့ၢ်နီၤ မၤတၢ်လီၤတံၢ်လီၤဆဲးနီၤ လီၤစံးထီၣ်ပတြၢၤဒိၣ်မးန့ၣ်လီၤ. အဃိသတးဒီးခါဆူညါနီၤ သုမ့ၢ်အဲၣ်ဒိးဆီၣ်ထွဲမၤစၢၤနီၤ ပသိၣ်ဒူနီၤ ပခိၣ်ပနၢ်သ့ၣ်တဖၣ်အံၤ လၢတၢ်ဖံးစၢၤမၤစၢၤလၢကျိၣ်လၢစ့ဒီး ယဆိကမိၣ်သးလၢသုဆှၢဃီၤ မ့ၢ်သ့သုဆဲးကျိးဒီး မ့ၢ်န့ၢ်ဒီးလိၤလိၤလၢအဝဲအိၣ်သ့, လိၤလိၤလၢအဝဲအိၣ်သ့နီၤ, ဆဲးကျိးအသုဝဲမ့ၢ်တဘၣ်ဘၣ် ဆဲးကျိးလၢယၤသ့နီၤ. ကျိၣ်စ့သ့ၣ်တဖၣ်န့ၣ် ယဆဲးကျိးအသုဝဲ န့ၢ်ခဲလၢာ်လီၤ. မ့ၢ်တဲလိၤလိၤ ယဟဲဟ့ၣ်လီၤန့ၢ်သုသ့န့ၣ်လီၤ. လီၤတိၢ်လီၤဆီအိၣ်မံၤမံၤဧါ နအဲၣ်ဒိးကတိၤ အိၣ်နီတမံၤဘၣ်နီၤ, အိၣ်နီတမံၤဘၣ် အိၣ်မံၤဧါ. မ့ၢ်တအိၣ်နီတမံၤလၢၤဘၣ် ပကမၤကတၢၢ်က့ၤ ပတၢ်ဂီၤမူတကုာ်ညါအံၤ တဲထဲအံၤလီၤ. တၢ်ဘျုး, တၢ်ဘျုး, တၢ်ဘျုး. ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ အဝဲဒၣ်ယဟဲကၠီဒီး leader သၢဖျၢၣ်နီၤ, leader သၢဖျၢၣ်အံၤန့ၣ် ကဲဝဲဒၣ် ပှၤလၢအဆီၣ်ထွဲမၤစၢၤဝဲဒၣ်ပသုးခိၣ်နၢၤဒါနီၤ, မ့မ့ၢ်လၢအကစၢ်န့ၣ်ဒုး ပတထံၣ်အီၤဘၣ်နီၤ, ဒ်သိးဒီးညီနုၢ်အသိးလီၤ. အဝဲဒၣ်အိၣ်လၢအတၢ်ဖံးတၢ်မၤလီၤ, အိၣ်လၢတၢ်မဲာ်ညါနီၤ. အဃိသတးဒီးန့ၣ်ဒီး လံာ်ဒၢတခါအံၤ ယကဟဲဟ့ၣ်လီၤဝဲဒၣ်အခၢၣ်စး ပှၤလၢကတူၢ်လိာ်န့ၢ်အီၤက့န့ၣ်လီၤ. လံာ်ဒၢတိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ Young Boy ဖျၢၣ်ထူကရူၢ် အိၣ်ဝဲဒၣ်လၢ Omaha, Nebraska ဝံၤဘျီန့ၣ်ဒီး ဒိးတၢ်လီၢ်လၢအဂၤသ့ၣ်တဖၣ်တနီၤ လၢကီၢ်အမဲရကၤ အဝဲမၤစၢၤဝဲဒၣ်သုးခိၣ်နၢၤဒါ ဒီးအသိၣ်ဒူသ့ၣ်တဖၣ်တၢ်အီၣ်ပှ့ၤန့ၣ် က့ 1 ကလး အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဝဲအံၤန့ၣ် Young Boy ဖျၢၣ်ထူကရူၢ်နီၤ. ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ်မံၤလၢ နိနိဖၠိ ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Columbia, South Carolina ကီၢ်အမဲရကၤ မၤစၢၤဝဲဒၣ်သုးခိၣ်နၢၤဒါ ဒီးအပှၤသ့ၣ်တဖၣ်အတၢ်အီၣ်ပှ့ၤ 1 ကလးစ့ၢ်ကီး ခံဖျၢၣ်လံ. ဝံၤဘျီန့ၣ် အကတၢၢ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် မုၢ်ဂၤနၤခါ ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢဝ့ၢ် Mebane လၢ North Carolina ကီၢ်အမဲရကၤ မၤစၢၤဝဲဒၣ်သုးခိၣ်နၢၤဒါ ဒီးအသိၣ်ဒူလၢအဘၣ်ဒိသ့ၣ်တဖၣ် တဲဝဲဒၣ် မၤစၢၤသုးခိၣ်နၢၤဒါအသိၣ်ဒူလၢအဘၣ်ဒိတဖၣ် 1 ကလးန့ၣ်လီၤ. အခီပညီတၢ်တဖျၢၣ်အံၤန့ၣ် လၢပှၤသုးဖိဘၣ်ဒိဘၣ်ထံးသ့ၣ်တဖၣ်အဂီၢ်န့ၣ်လီၤ. လံာ်ဒၢန့ၣ်ဒီးအိၣ်ဝဲဒၣ် သၢဖျၢၣ်, သၢဖျၢၣ်အဃိသတးဒီးန့ၣ်ဒီး အဝဲအံၤ ပကဟ့ၣ်လီၤက့ၤ အဝဲလၢခၢၣ်စးအစုပူၤ ဒ်သိးဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ကထံၣ်ဘၣ်ဝဲဒၣ် လၢသုလံာ်ဒၢသ့ၣ်တဖၣ်အံၤန့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ် လၢပသုးခိၣ်နၢၤဒါအခၢၣ်စး ဝံၤဘျီန့ၣ်ဒီး ကတုၤက့ၤဝဲဒၣ်လၢသုးခိၣ်နၢၤဒါအစုပူၤန့ၣ်လီၤ. နဲဒၣ်လၢခၢၣ်စးကတိၤစံးဘျုးက့ၤတၢ်တစဲးနီၤ. အဝဲ စံးဘျုးဘၣ်နီၤ ပမၤစၢၤတဒူၣ်ဂ့ၤတဒူၣ်နီၤ မ်တၢ်ဖံးတၢ်မၤလၢအမၤဝဲမၤစၢၤဝဲန့ၣ် ဒီးအကဘၣ်ဘျုးဘၣ်ဖှိၣ်လၢတၢ်ဖံးတၢ်မၤပူၤ လၢအတၢ်လဲၤတၢ်က့ၤပူၤ လၢဘၣ်ဆိၣ်ဂ့ၤထီဘိန့ၣ် တၢ်ဘျုးလီၤ. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကတိၤစံးဘျုးစံးဖှိၣ်က့ၤ အဃိသတးဒီးန့ၣ်ဒီး ဒ်သိးဒီး ပသုးခိၣ်နၢၤဒါ အဝဲဒၣ်ပာ်ဖျါထီၣ်ဝဲဒၣ်လၢအပူၤကွံာ် တဲဝဲဒၣ်လၢ အပှၤသ့ၣ်တဖၣ်ဟဲအါထီၣ်အဃိသတးဒီးန့ၣ်ဒီး တၢ်အီၣ်တၢ်အီ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ဒီး အါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး လံာ်ဒၢသ့ၣ်တဖၣ်အံၤ မ့ၢ်ဝဲဒၣ် သုတၢ်သူၣ်အိၣ်သးအိၣ်လၢပသုးခိၣ်နၢၤဒါအဂီၢ် အဃိသတးဒီး ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. သုမ့ၢ်အဲၣ်ဒိးမၤစၢၤအီၤခါဆူညါဒ် ဆှၢဃီၤခီဖျိလၢယအိၣ်သ့ လၢအနီၢ်ကစၢ်ဒၣ်ဝဲအအိၣ်လိၤလိၤသ့စ့ၢ်ကီးန့ၣ်လီၤ. တၢ်ဂီၤမူတကုာ်ညါအံၤ ကမၤကတၢၢ်ဆိဘၣ်စၢၤထဲအံၤလီၤ. တၢ်ဘျုး.